ပတူၢ်လိာ်မုာ်ဘၣ်ပှၤဒိကနၣ်တၢ်ဖိကိးဒံနီၢ်ဂၤဒဲး, ယၤနီၢ်ဖီလါထူ လၢဟါဒီးဆၢကတီၢ်နၣ်ရံၣ်အဝဲအံၤန့ၣ် ယကတဲဝဲဒၣ်ပူလၢအခိၣ်တီမ့ၢ်ဝဲဒၣ် ဖုသးပှၢ်ဒီးပှၤသးစၢ်န့ၣ်လီၤ. ပူအဝဲအံၤဘၣ်တၢ်လဲၤဟံးန့ၢ်အီၤလၢ ဒမး Gen Z အ Facebook page အပူၤ, ဒီးပူအဝဲအံၤဘၣ်တၢ်ကနၣ်အီၤဖဲတချုးပမံလီၤန့ၣ်လီၤ. တချုးပတဲတၢ်တဲပူဒီးတၢ်ကတိၤဒိအိၣ်ဝဲဒၣ်တခါလၢအဘၣ်ဃးဒီးပူတယ့ၢ်, ဒီးတၢ်ကတိၤဒိန့ၣ်အိၣ်ဝဲဒၣ်ဒ်အံၤ, တၢ်ကတိၤဒိအိၣ်ဝဲဒၣ်လၢ တၢ်တမံၤလၢအဂ့ၤလၢပဂီၢ်န့ၣ် အကဂ့ၤမ့တမ့ၢ်အကအၢလၢပှၤဂၤအဂီၢ်န့ၣ် ပတဲလီၤတံၢ်အီၤတသ့ဘၣ်. တၢ်စံးဝဲဒၣ်တဘျီန့ၣ် ဖုသးပှၢ်တဂၤန့ၣ် လဲၤခီတဲာ်ဝဲပှၢ်ဖိတဘ့ၣ်ဝံၤဒီး စးထီၣ်ဟးထီၣ်ဝဲဒၣ်လၢသဝီအဝၢ်ဘးခီန့ၣ်လီၤ. လၢကျဲန့ၣ်ထံၣ်လိာ်အသးဒီးပှၤသးစၢ်တဂၤဒီး အဝဲသ့ၣ်တဲသကိးတၢ် ဒီးဆဲးလဲၤဝဲအဝဲသ့ၣ်အတၢ်လဲၤန့ၣ်လီၤ. အဝဲသ့ၣ်လဲၤတုၤလၢတၢ်လီၢ်တတီၤတီၤ ဒ်သိးကအိၣ်ဘှံး ဒီးဖုသးပှၢ်တဂၤဟံးထီၣ်ဝဲဒၣ် သံးတပလီလၢအထၢၣ်ပူၤဒီးအီဝဲဒၣ်န့ၣ်လီၤ. ဖဲန့ၣ်အဆၢကတီၢ် ပှၤသးစၢ်တဂၤစံးဝဲဒၣ်, ယမ့ၢ်သးပှၢ်ထီၣ်ဒ်သိးနၤန့ၣ် ယတအီသံးလၢၤဘၣ်. နဲနဘူၣ်တၢ်အဖၢမုၢ်လီၤ. ဖုသးပှၢ်တဂၤန့ၣ် တတဲတၢ်နီတမံၤဒီးဆဲးလဲၤတၢ်လဲၤလၢတၢ်နံၤကမှံအပူၤန့ၣ်လီၤ. ဖဲအဝဲသ့ၣ်ဆဲးလဲၤတၢ်အဖၢမုၢ်ဒီး ဖုသးပှၢ်န့ၣ်ထုးထီၣ်ဝဲဒၣ်တၢ်အူပံၤ, ဒီးအူဝဲဒၣ်တၢ်သးဝံၣ်တယုၢ်လၢပ့ၤန့ၣ်လီၤ. ဒ်န့ၣ်အသိးလီၤ ပှၤသးစၢ်တဂၤစံးကဒီးဝဲ, နသးပှၢ်လံ, နပှၤဖိသၣ်အသးတုၤလၢခဲအံၤတလီၤမၢ်ဒံးဘၣ်. မ့မ့ၢ်ဘၣ်ဖုးယၤဒုး, ယမ့ၢ်သးပှၢ်ဒ်သိးနၤန့ၣ် ယတသးဝံၣ်တၢ်လၢၤဘၣ်. တဘျီအံၤနာ်သက့ ဖုသးပှၢ်တတဲတၢ်နီတမံၤဘၣ်ဒီး အိၣ်ထဲနံၤကမှံဝဲန့ၣ်လီၤ. လၢန့ၣ်အလီၢ်ခံ ဖဲအဝဲသ့ၣ်လဲၤတုၤလၢပှၢ်အပူၤဒီးထံၣ်ဝဲဒၣ် တခိးတထူၣ်လၢအသၣ်မံပှဲၤအထူၣ်ခံအဆၢကတီၢ်, ပှၤသးစၢ်တဂၤစံးဝဲဒၣ်, တခိးတထူၣ်အံၤအသၣ်မံပှဲၤအထူၣ်ခံဖုဧၢ, ဘၣ်သးအီၣ်ညါ. ဖဲန့ၣ်ဒီးဖုသးပှၢ်စံးဆၢအီၤ, မ့ၢ်ဘၣ်သးအီၣ်ဒီး လဲၤထီၣ်ဒ့အီၣ်မး. ဖဲယသးစၢ်ဒ်သိးနၤအခါ ယထီၣ်ညီနုၢ်လၢအထူၣ်ခံလီၤ. ဖဲန့ၣ်အဆၢကတီၢ် ပှၤသးစၢ်တဂၤလၢတၢ်တူၢ်တပှဲၤဘၣ်အပူၤ ထီၣ်ဝဲဒၣ်လၢတခိးအခံ, ဒီးဒ့အီၣ်ဝဲဒၣ်တခိးသၣ်မံန့ၣ်လီၤ. ဖဲအဟဲက့ၤလီၤအဆၢကတီၢ်တၢ်ကီဘၣ်အီၤန့ၣ်လီၤ. ဖဲအထီၣ်ဝဲအဆၢကတီၢ်ထီၣ်ဝဲလၢတၢ်သးတမံဘၣ်အပူၤလီၤ. ပှၤသးစၢ်တဂၤအံၤမ့ၢ်ပှၤလၢအထီၣ်သ့ၣ်ခံတသ့ဘၣ်လၢအခီၣ်ထံးလီၤ. ဘၣ်ဆၣ်မ့ၢ်လၢတၢ်သးတမံအပူၤထီၣ်ဝဲသ့ဘၣ်ဆၣ် ထံၣ်ဘၣ်တၢ်ကီဖဲအဟဲက့ၤလီၤလၢသ့ၣ်အခံန့ၣ်လီၤ. ဖဲန့ၣ်ဒီးအဝဲကိးပသူထီၣ်ဒီးသံကွၢ်ဝဲဒၣ်, ယကဘၣ်မၤဒ်လဲၣ်. ဒ်န့ၣ်ဒီးဖုသးပှၢ်စံးဆၢအီၤ, တၢ်ထဲအံၤလီၤ မ့ၢ်တၢ်အကီဧါ. ဖဲယသးစၢ်ဒ်သိးနၤအခါ ယကွ့တဖုလီၤလၢသ့ၣ်တထူၣ်အံၤန့ၣ်အခံထီဘိလီၤ. ပှၤသးစၢ်တဂၤန့ၣ် ကနၣ်ဝဲဒၣ်ဖုသးပှၢ်အကလုၢ်ဒီး ကွ့တဖုလီၤလၢသ့ၣ်အခံ, ဒီးအခီၣ်ချံးဝဲဒၣ်, ဒီးအဝဲပာ်တၢ်ကမၣ်န့ၣ်လၢဖုတဂၤန့ၣ်အလိၤလီၤ. ဖဲန့ၣ်ဒီးဖုသးပှၢ်န့ၣ်စံးဘၣ်အီၤ, နမ့ၢ်ပှၤသးစၢ်လၢအခိၣ်နူာ်ဖးတအိၣ်ဘၣ်ညါ, ဒ်ယတဲနၤအသိး, နဟးမၤကြီတၢ်မနုၤလဲၣ်. ဖဲယသးစၢ်ဒ်သိးနၤအခါ တခိးတထူၣ်န့ၣ် အထူၣ်ဖုၣ်ဖုၣ်ဖိလီၤ. ဒီးတၢ်တဲပူအဝဲအံၤကတၢၢ်ဝဲဒၣ်ဖဲအံၤန့ၣ်လီၤ. တၢ်တဲပူအဝဲအံၤအဲၣ်ဒိးဟ့ၣ်ပှၤတၢ်မၤလိဒ်အံၤ, ပထိၣ်သတြီၤဝဲဒၣ်ပတၢ်မၤလိဒီး ပာ်တၢ်ကမၣ်လၢပှၤဂၤအလိၤတသ့ကိးဘျီဒဲးဘၣ်. ပှၤဟီၣ်ခိၣ်ဖိမ့ၢ်အိၣ်ဒီးတၢ်အိၣ်မူတဂၤတခါဘၣ်ဆၣ်, ပတၢ်အိၣ်မူအတၢ်လဲၤကျဲ တၢ်လဲၤခီဖျိတဒ်သိးလိာ်အသးဘၣ်. ပှၤတနီၤနီၤဟးဘၣ်ကျဲလၢအဘၣ်တၢ်ဒါလီၤအီၤလၢဖီ, ဘၣ်ဆၣ်တနီၤနီၤဟးဘၣ်ကျဲလၢအပှဲၤဒီးတၢ်ဆူၣ်တၢ်မဲန့ၣ်လီၤ. ကျဲလၢအဘၣ်လၢပဂီၢ်န့ၣ် အကဘၣ်မ့တမ့ၢ်အကကမၣ်လၢပှၤဂၤအဂီၢ်န့ၣ် ပတဲလီၤတံၢ်အီၤတသ့ဘၣ်. သုမ့ၢ်အိၣ်ဒီးပူဖိသ့ၣ်တဖၣ်အံၤန့ၣ် သုဆှၢန့ၢ်ပှၤသ့ ဒ်သိးပကပာ်ဖျါထီၣ်န့ၢ်သု. ပစံးဘျုးဘၣ်ပှၤဒိကနၣ်တၢ်ဖိကိးဒံနီၢ်ဂၤဒဲး, သုမ့ၢ်ထံၣ်လၢပူအဝဲအံၤကဲဘျုးန့ၣ် မ်သုက like န့ၢ်ပှၤ comment န့ၢ်ပှၤ, ဒ်သိးပကမၤဂ့ၤထီၣ်လၢခါဆူညါ, ဒီး share န့ၢ်ပှၤဆူတံၤသကိးအဂၤသ့ၣ်တဖၣ်အအိၣ်န့ၣ်တက့ၢ်. မ်ယွၤအတၢ်ဆိၣ်ဂ့ၤဆိၣ်ဝါကလီၤဘၣ်လၢသုလိၤထူထူတီတီန့ၣ် မ့ၢ်ပတၢ်ဆၢဂ့ၤဘၣ်သုန့ၣ်လီၤ. တၢ်ဘျုး.